လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တနံၤညါအံၤန့ၣ် ယကဟဲတဲဘၣ်ဃးဒီးစီၤအိၣ်မူအဂ့ၢ်တစဲးဖိ, ဒီးယကဖးဖျါထီၣ်ဒ်သိးဒီးတၢ်ကွဲးအသးအသိးနီၤ. ယဟံးန့ၢ်လၢ ဒ့ဖိတဂၤဆှၢန့ၢ်ယၤန့ၣ်လီၤ. ကွဲးဝဲဒၣ်ဒ်အံၤ, ဖဲလါအ့ဖြ့ 5 သီ 2018 နံၣ်န့ၣ် စီၤအိၣ်မူဟးထီၣ် လၢအဟံၣ်ဖဲလၢမုၢ်ပျီဟီၣ်ကဝီၤလၢကလဲၤထီၣ် ပှၤတဝၢအတၢ်အိၣ်ဖှိၣ် လၢလူၤသီဖီဒ့, ပှၤတဝၢတၢ်မၤလီၢ်လၢအစီၤစုၤဝဲဒၣ်တနၣ်ရံၣ် လၢသိလ့ၣ်ယီၢ်အတၢ်လဲၤကျဲန့ၣ်လီၤ. တၢ်အိၣ်ဖှိၣ်အံၤ ဘၣ်တၢ်ရဲၣ်ကျဲၤအီၤလၢတၢ်ကတဲသကိးဝဲတၢ်ရဲၣ်တၢ်ကျဲၤ တၢ်တိစၢၤမၤစၢၤပှၤကူပှၤကညီတၢ်လိၣ်ဘၣ်လၢသဝီဖိ လၢဘၣ်တၢ်သုးဆူၣ် ဒီးဘၣ်ဃ့ၢ်မှံဟးဖျိးလၢပယီၤသုးအတၢ်ဟဲထီၣ်ဒုးတ့ၢ်ဝဲ ဆဲးထီၣ်ဒုးဒံးအီၤလၢဟီၣ်ကဝီၤပူၤအဃိန့ၣ်လီၤ. ဖဲတၢ်အိၣ်ဖှိၣ်ဝံၤ အဝဲဟဲက့ၤအဆၢကတီၢ်န့ၣ် အဝဲဟဲက့ၤတီဃုာ်ဒီးစီၤဆၢဘျုးဒိၣ် လၢအမ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA လၢအဟံးန့ၢ်တၢ်ဘံၣ်တၢ်ဘၢ ဒီးဒီသဒၢဝဲကညီကမျၢၢ်လၢလၢမုၢ်ပျီဟီၣ်ကဝီၤအပူၤတဖၣ်န့ၣ်လီၤ. ဖဲဟါခီ 5 နၣ်ရံၣ် 20 မံးနံးအဆၢကတီၢ်န့ၣ် အဝဲခံဂၤဖဲအက့ၤဘူးကတုၤလၢစီၤအိၣ်မူအဟံၣ်လၢလၢမုၢ်ပျီအခါ အဝဲသ့ၣ်ဘၣ်တၢ်ခိးခးခူသူၣ်အီၤလၢပယီၤသုး ဖဲဝၣ်ကျိထၣ် ဖဲတရံးပျီအဟီၣ်ကဝီၤပူၤန့ၣ်လီၤ. စီၤဆၢဘျုးဒိၣ်တဲဖျါက့ၤဝဲ တၢ်လၢအကဲထီၣ်အသးဒီးအီၤလၢ ဖဲယထံၣ်ပယီၤအကတီၢ်န့ၣ် ယဖုလီၤလၢသိလ့ၣ်ယီၢ်အဖီခိၣ်တဘျီဃီ ဒီးယဃ့လီၤ. ဒီးလၢအသီတနံၤန့ၣ် အဝဲတဲဘၣ်စီၤအိၣ်မူအပုၢ်ဒ့ခွါလၢစီၤအိၣ်မူ ပတုာ်အသိလ့ၣ်ယီၢ်တန့ၢ်တဘျီဃီဘၣ်အဃိ ပယီၤခးအီၤန့ၣ်လီၤ. ဖဲယဃ့ၢ်ပူၤဖျဲးယသးသမူလၢပှၢ်ပူၤအဆၢကတီၢ်န့ၣ် ယနၢ်ဟူဒံးကျိပိၢ်သီၣ်န့ၣ်လီၤ. စီၤဆၢဘျုးဒိၣ်ပူၤဖျဲးဝဲ တအိၣ်ဒီးတၢ်ဘၣ်ဒိဘၣ်ထံးဘၣ်. အဝဲအံၤန့ၣ်မ့ၢ်တၢ်ကွဲးဖုၣ်ဖုၣ်ကိာ်ဖိတခါ လၢအဘၣ်ဃးဒီးစီၤအိၣ်မူအဂ့ၢ်အကျိၤန့ၣ်လီၤ. ပထံၣ်ဘၣ်လၢအဝဲတၢ်တနံၤန့ၣ်လီၤနီၤ, ပမ့ၢ်တဲတၢ်ကတိၤလၢာ်လၢာ်ဖဲအ့ဖြ့ထီၣ် 5 သီ ဟါခီ 5 နၣ်ရံၣ်မံးနံး 20 မုၢ်ဟါလီၤ ကယီကယီထီၣ်လံ, အဝဲဒၣ်ဟဲက့ၤတီစ့ၢ်ကီးဒီးကညီသုးတဂၤလၢဟံးန့ၢ်တၢ်ဘံၣ်တၢ်ဘၢဖဲတၢ်လီၢ်ဝဲန့ၣ်, ဒီးဘၣ်တၢ်ခိးခးအီၤလၢပယီၤသုးလၢကျဲန့ၣ်လီၤ တဲဝဲ. အဃိသတးဒီးပထံၣ်ဘၣ်လၢအဝဲအတၢ်သံတဘျီန့ၣ် မ့ၢ်ပကတဲတ့ၢ်မးလၢသံလၢတၢ်ဖံးတၢ်မၤအဆၢကတီၢ်ခါစ့ၢ်ကီးလီၤ. ဘၣ်မနုၤအဃိသတးလဲၣ်, အဝဲလဲၤအိၣ်ဖှိၣ်ဝဲဒၣ် လၢကတဲသကိးဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢတၢ်ကဖံးစၢၤမၤစၢၤပှၤကူပှၤကညီသ့ၣ်တဖၣ်အဂ့ၢ်အကျိၤန့ၣ်လီၤ. အဃိသတးဒီးပှၤကညီဒ်သိးဒီးစီၤအိၣ်မူအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤလၢယိၤကီၢ်န့ၣ် ပသ့ၣ်နီၣ်ထီၣ်ဘၣ်က့ၤလၢဘံလံၣ် လၢပကိးဝဲဒၣ်အမံၤလၢဖးလီကံ รักจงเจริญ အဝဲဒၣ်မ့ၢ်စ့ၢ်ကီးပှၤတဂၤလၢဟူးဂဲၤတလီၤဆီဒီးစီၤအိၣ်မူဘၣ်. အဃိသတးဒီး ဘံလံၣ်ဆူစီၤအိၣ်မူ တနံၤညါအံၤန့ၣ် ယအဲၣ်ဒိးတဲဒ်န့ၣ်, ယအဲၣ်ဒိးယုၢ်န့ၢ်တၢ်ကတိၤအမံၤဒ်န့ၣ်မ့ၢ်နီၤ. ဘံလံၣ်သနာ်က့န့ၣ် အဝဲဒၣ်ဟူးဂဲၤဝဲဒၣ်လၢသဝီ ပကိးဝဲဒၣ်လၢဘၣ်ကြီ အဂီၢ်စ့ၢ်ကီး. ဘၣ်မတၤဒ်လဲၣ် တၢ်လီၢ်ဝဲန့ၣ် ယိၤပဒိၣ်ပာ်မါသ့ၣ်တဖၣ် သ့ၣ်ပှၢ်သ့ၣ်တဖၣ်န့ၣ် လဲၤနီၣ်ဆူၣ်ဝဲဒၣ်ပှၤဒူဖိသဝီဖိ ဟဲက့ၤကွဲလီၤဝဲဒၣ် ကွဲန့ၢ်ဆူၣ်ဝဲဒၣ်သ့န့ၣ် လၢကဘၣ်ဟဲက့ၤအိၣ်ဝဲဒၣ်လၢတၢ်ပၢၤခိၣ်, မ့မ့ၢ်လၢတၢ်လီၢ်လၢအသုဝဲအိၣ်တ့ၢ်ဝဲဒၣ်လၢမိၤစိၤပၢ်ဃၣ်သ့ၣ်တဖၣ်န့ၣ် ကကဲထီၣ်က့ၤဝဲဒၣ်သ့ၣ်ပှၢ်ဝၣ်ပှၢ်ဒ်ပဒိၣ်ပာ်ပနီၣ်ဝဲဒၣ်အလီၢ်သိးန့ၣ်လီၤ. အဃိသတးဒီးအဝဲဒၣ်မ့ၢ်ပှၤတဂၤလၢဂုာ်ကျဲးစၢးသပှၢ်ပှၢ် ဒ်သိးဒီးကဒိးန့ၢ်ဘၣ်က့ၤ အလီၢ်အကျဲ အဒူအသဝီ အဒ့ပီၤထူၣ်အလီၢ် ဘၣ်ဆၣ်သနာ်က့ဒီး ပှၤဃုတုၤအတၢ်ကမၣ်အပတီၢ်တုၤဒၣ်လဲာ်လၢကနဲကၠီယဲၢ်ကိကဲထီၣ်ဝဲဒၣ် ပကတဲတ့ၢ်မးလၢတၢ်ဆှုၣ်ဆံးဆံးကိာ်ဖိတခါ အပတီၢ်တုၤဒၣ်လဲာ်လၢဘၣ်တၢ်ဖီၣ်အီၤဒီးလီၤမၢ်ကွံာ်ဝဲဒၣ်လၢတၢ်တနံၤန့ၣ်လီၤ. အဃိသတးဒီးအဝဲန့ၣ် ဘံလံၣ်အတၢ်အိၣ်မူ ဒီးတုၤခါအံၤန့ၣ် တၢ်ဆၢကတီၢ် 3 နံၣ်ဘျဲၣ်လံအသုလီၤဂာ်ဘၣ်ယၤ အဝဲတဟဲက့ၤပၢၢ်ထီၣ်ဒံးဘၣ်. အဃိသတးဒီးပှၤလၢအဂုာ်ကျဲးစၢးတၢ်ဒ်အံၤသ့ၣ်တဖၣ်အံၤန့ၣ် ပထံၣ်ဘၣ်လၢသံဝဲဒၣ် သံဝဲဒၣ် ဒီးပသးကညီၤ ဒီးပလီၢ်ကီက့ၤအီၤဘၣ်ဆၣ်နာ်က့ဒီး ပမၤတဘၣ်ဘၣ်. ဒီးပမ့ၢ်ဘၣ်ကွၢ်ကဒါက့ၤလၢစီၤအိၣ်မူသနာ်က့ အဝဲဒၣ်ဂုာ်ကျဲးစၢးသပှၢ်ပှၢ်စ့ၢ်ကီး ဘၣ်ဆၣ်သနာ်က့ဒီး ပကတဲတ့ၢ်မးလၢစီၤအိၣ်မူအတၢ်ဖံးတၢ်မၤန့ၣ် မ့ၢ်တၢ်မၤလီၢ်လၢအလၢပှဲၤဒီးတၢ်လီၤပျံၤလီၤဖုး ဘၣ်မနုၤဃိသတးလဲၣ်. ဒုၣ်ဒါပယီၤန့ၣ် ပသ့ၣ်ညါတၢ်လီၤ. ယိၤန့ၣ်ပတဲလၢအလီၤပျံၤန့ၣ် ကိးညါဒံး, ဘၣ်ဆၣ်နာ်က့ဒီးယိၤန့ၣ် မၤသံဒံး ဖးလီၤကံၤဒံး, မၤသံဒံးဘံလံၣ်ဒံး. အဝဲန့ၣ် ပကတဲတ့ၢ်မးလၢ democracy အထံအကီၢ် ဒ်အမ့ၢ်ယိၤကီၢ်န့ၣ် မၤသံပှၤကညီလၢအဟူးဂဲၤ ဘၣ်ဃးလၢတၢ်ဂ့ၢ်သ့ၣ်တဖၣ်အံၤဒံး. အဃိသတးဒီးစီၤအိၣ်မူန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် လီၤဘၣ်ယိၣ်ဒိၣ်န့ၢ်ဒံးဘံလံၣ်ဖးအါညါ ပမ့ၢ်ဘၣ်ကွၢ်န့ၣ်. အဃိသတးဒီး ပမ့ၢ် တၢ်အဃိသတးဒီးန့ၣ် ပဆိကမိၣ်ကဒါက့ၤန့ၣ် မ့ၢ်တၢ်လၢအလီၤသးအုးဖးဒိၣ်တခါညါ. အဝဲဂုာ်ကျဲးစၢးတပှၢ်ပှၢ် လၢအတၢ်ဖံးတၢ်မၤပူၤ ဒီးယနာ်တပှၢ်ပှၢ်လၢပှၤအါဒံအါဂၤလီၤကီက့ၤအီၤစ့ၢ်ကီး. ယဲဒၣ်နာ်က့န့ၣ် ယမ့ၢ်တသ့ၣ်ညါအီၤ လၢယနီၢ်ကစၢ်ဒၣ်ယဲဘၣ်, ဘၣ်ဆၣ်သနာ်က့ ယလီၤကီက့ၤစ့ၢ်ကီးလီၤ. ဘၣ်မနုၤအဃိသတးလဲၣ်, တၢ်လၢပှၤလၢအဟူးဂဲၤဒ်အံၤန့ၣ် တမ့ၢ်ပှၤကိးနီၢ်ဂၤဒဲးဟူးဂဲၤဝဲဒၣ်သ့ဘၣ်. တမ့ၢ်ပှၤကိးနီၢ်ဂၤဒဲးမၤဝဲဒၣ်သ့ဘၣ်. တမ့ၢ်ပှၤကိးနီၢ်ဂၤဒဲးမၤဝဲဒၣ်ဘူးစ့ၢ်ကီးဘၣ်. တၢ်လၢပှၤကညီန့ၣ် အါဒၣ်တၢ်တက့ၢ်လၢအဲၣ်တၢ်မုာ်တၢ်ခုၣ်လီၤ. မ့ၢ်တိတၢ်တတၢာ်တနၤ မ့ၢ်တိတၢ်ကီတၢ်ခဲတစဲးတမှဲၤဘျီန့ၣ် ပှၤကညီကၢၢ်ကဒါအခိၣ်ဖျိးလၢအဂၤလီၤ. အခီပညီတအဲၣ်ဒိးဘၣ်သဂၢၢ် ဒီးတၢ်လၢအကကဲထီၣ်ဘၣ်ဖုးတၢ်တမုာ်ဘၣ်ကန့ၣ်မး. အဃိသတးဒီးတၢ်လၢပှၤကညီန့ၣ် အသကဲးပဝးဒ်န့ၣ်. အဃိသတးဒီး ဒ်သိးဒီးစီၤအိၣ်မူန့ၣ် လၢပသ့ၣ်ညါဘၣ်န့ၣ် ပှၤလၢအဟူးဂဲၤတၢ်ဒ်အံၤန့ၣ် မ့ၢ်ပှၤလၢအဘူၣ်တၢ်, ပှၤသ့ၣ်တဖၣ်န့ၣ်မ့ၢ်ပှၤလၢအဘူၣ်တၢ်လီၤ. ဘၣ်မတၤဒုအဃိသတးလဲၣ်န့ၣ် အတၢ်မၤန့ၣ် အသ့ၣ်ညါဝဲဒၣ်, သ့ၣ်ညါဝဲဒၣ်လီၤ. တၢ်မၤသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်လၢ ပကတဲတ့ၢ်မး ယိၤတဲဝဲဒၣ်လၢ มีความเสี่ยงถึงชีวิต มีความเสี่ยงถึงชีวิต အတၢ်ဖံးတၢ်မၤသ့ၣ်တဖၣ်လၢအမၤဝဲဒၣ်န့ၣ် ယဆိကမိၣ်သးလၢအကစၢ်သနာ်က့ ကသ့ၣ်ညါလီၤအသးကစီဒီ, ဘၣ်ဆၣ်သနာ်က့ဒီးန့ၣ်ဒီး ပတဲတ့ၢ်မးလၢအဝဲ ဒ်လဲၣ်ခီလဲၣ်နီၤ, တၢ်ဆၢကတီၢ်လၢအဂီၢ်န့ၣ် ကြၢးမးလၢကအါန့ၢ်အံၤဒံး, ပတဆၢမုၢ်လၢ်လၢအဝဲဒၣ်ကဘၣ်လဲၤပူၤကွံာ်ချ့ချ့ဒ်အံၤဘၣ်. အဃိသတးဒီး ပလီၢ်ကီၢ်က့ၤ ဘၣ်ဆၣ်နာ်က့ဒီးပမၤတဘၣ်ဘၣ်. ဒီးပမ့ၢ်ဘၣ်ကွၢ်ကဒါက့ၤလၢ အဝဲအဖိအလံၤသ့ၣ်တဖၣ်အိၣ်တဘျုးဂၤညါ, လၢပထံၣ်ဘၣ်လၢတၢ်ဂီၤပူၤဒီးလၢတၢ်ကစီၣ်ပူၤန့ၣ်, ဒီးအမါကဘၣ်ကွၢ်က့ၤအဖိ လၢအိၣ်လီၤတဲာ်က့ၤသ့ၣ်တဖၣ်, ဒီးပမ့ၢ်ဘၣ်ကွၢ်ကဒါက့ၤလၢဘံလံၣ်တကပၤနာ်က့, အမါဘၣ်ကွၢ်လီၤတဲာ်က့ၤအဖိတဘျုးဂၤစ့ၢ်ကီးန့ၣ်လီၤ. အဃိသတးဒီးပပှၤကညီလၢအဟူးဂဲၤ လၢပှၤအါဒံအါဂၤအဂီၢ်သ့ၣ်တဖၣ်အံၤန့ၣ် ပကတဲတ့ၢ်မးလၢပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤတၢ်လၢပှၤအါဂၤအဂီၢ်, မ့ၢ်ပှၤလၢအဟ့ၣ်လီၤအသးစဲးနီၣ်န့ၣ်လီၤ. အဃိသတးဒီးပှၤသ့ၣ်တဖၣ်န့ၣ် ကြၢးဘၣ်တၢ်စံးထီၣ်ပတြၢၤအီၤ မုၢ်မုၢ်နီၢ်နီၢ် လီၤတံၢ်လီၤဆဲးလီၤ. ဘၣ်မတၤဒုးအဃိသတးလဲၣ် ပှၤသ့ၣ်တဖၣ်န့ၣ် မၤတၢ်အပတီၢ်တုၤဒၣ်လဲာ်လၢဟ့ၣ်လီၤကွံာ်အသးသမူန့ၣ်လီၤ. တလီၤဆီဒီးမၤထူရၤ, တလီၤဆီဒီးသုးလၢအဖီၣ်စုကဝဲၤတဂၤဘၣ်. ဒီးပနာ်ဒီးယနာ်သပှၢ်ပှၢ်လၢစီၤအိၣ်မူအတၢ်သံအံၤန့ၣ်, မ်အသုတမ့ၢ်တၢ်လၢအသံကလီတဂ့ၤ, ကကဲထီၣ်က့ၤဝဲဒၣ်တၢ်ချံတၢ်သၣ်တဖျၢၣ်လၢ ကလီၤတဲာ်အုၣ်သံကျၣ်သံဝဲဒၣ်ဒီးကမဲထီၣ်သၣ်ထီၣ်က့ၤဝဲဒၣ်အါအါဂီၢ်ဂီၢ်, ဒီးအချံအသၣ်သ့ၣ်တဖၣ်န့ၣ် ကလီၤတဲာ်ဒီးလၢဟီၣ်ခိၣ်ဒီးကမဲထီၣ်ဝဲဒၣ် အါန့ၢ်ဒံးအလီၢ်ဒံး. အဃိသတးဒီးလၢပထံလီၢ်ကီၢ်ပူၤန့ၣ် ပဆၢမုၢ်လၢ်ဒီးပဆၢထံၣ်ဘၣ်စ့ၢ်ကီးလၢပှၤလၢ ကဂုာ်ကျဲးစၢးဆၢထၢၣ်ဒူဒူဒံးစီၤအိၣ်မူန့ၣ် အဂၤလၢအဆံးအဂၤလၢအကယၤ, အဝဲန့ၣ်မ့ၢ်ပဆၢထံၣ်ဘၣ်သပှၢ်ကတၢၢ်န့ၣ်လီၤ. ဒီးပနာ်သပှၢ်ပှၢ်လၢအတၢ်သံဝဲန့ၣ် မ်အသုတမ့ၢ်တၢ်လၢ မ်အသုတမ့ၢ်တၢ်သံကလီတဂ့ၤ, မ်ကမ့ၢ်တၢ်သံလၢ အသူၣ်ထီၣ်သးထီၣ် ကဲဘျုးကဲဖှိၣ်လၢပှၤကလုာ်အဂီၢ်သပှၢ်ကတၢၢ်, ဒီးတၢ်လၢပဘၣ်သ့ၣ်ညါဒံးအဂၤတခါန့ၣ် အဝဲအတၢ်သံန့ၣ် မ့ၢ်ဒုၣ်ဒါပယီၤအတၢ်ဖံးတၢ်မၤန့ၣ်လီၤ. အဃိသတးဒီး သုးက့ယဲၢ် ဒ်ပနၢ်ဟူတ့ၢ်လံတၢ်ကစီၣ်လၢဒုၣ်ဒါသ့ၣ်တဖၣ်ဟဲထီၣ်အါအါဂီၢ်ဂီၢ်, ဟဲထီၣ်တ့ကျဲက့ၤ, ဒီးတ့ကျဲတခါတကးဘၣ်, နဆှၢထီၣ်နသုးအါအါတဘၢၣ်ဘၢၣ်န့ၣ်ညါန့ၣ် အပတီၢ်တုၤဒၣ်လဲာ်လၢပနၢ်ဟူလၢ တၢ်ကစီၣ်ပူၤတဲဝဲဒၣ်လၢ လဲၤခးန့ၣ်ခးက့ၤ တသ့ခးက့ၤတဘၣ်လၢၤဘၣ် ဟဲထီၣ်ဂီၢ်မုၢ်ဂီၢ်ပၤအါတလၢလၢကဲဆီ, အဃိသတးဒီးအဝဲန့ၣ် ဒ်သိးဒီးတၢ်ကတိၤလၢပှၤကတိၤတ့ၢ်ဝဲဒၣ်လီၤနီၤ လၢ တၢ်လၢအဆံးန့ၣ် အခီပညီနမ့ၢ်ကမၤလီၤမုၢ်လီၤဖး နကမၤဟးဂူာ်ဟးဂီၤကွံာ်တၢ်န့ၣ် နကဘၣ်စးထီၣ်မၤဆိလၢအဆံးလီၤ. နမ့ၢ်ပျဲတုၤလၢအဒိၣ်ထီၣ်ဘျီန့ၣ် နမၤတနၢၤလၢၤဘၣ်. အဃိသတးဒီး ဒ်သိးဒီးပယီၤဟဲထီၣ်တ့ကျဲအသိးန့ၣ်လီၤ. စးထီၣ်လၢဟဲထီၣ်ဝဲဒၣ်သီသီခါန့ၣ် တကျဲၤဆိဘၣ်ဒီး ခါခါအံၤန့ၣ် အါထီၣ်အါထီၣ်ဘျီဒီး နကျဲၤက့ၤကီန့ၣ်လီၤ. ဘၣ်ဆၣ်နာ်က့ဒီး ပကဘၣ်ခိးကွၢ်ဒံး လၢပခိၣ်ပနၢ်ကသုးကကျဲၤက့ၤဝဲဒၣ်ဒ်လဲၣ်, ဒီးလၢစီၤအိၣ်မူတဂၤသနာ်က့ အဖိလံၤလၢအိၣ်လီၤတဲာ်ဒံးသ့ၣ်တဖၣ် ပဆၢမုၢ်လၢ်လၢကဒိးဘၣ်တၢ်ကွၢ်ထွဲအီၤ, ကထီၣ်ဘၣ်ကၠိထီၣ်ဘၣ်ကီၢ်ကိးဒံးနီၢ်ဂၤဒဲး လၢလၢပှဲၤပှဲၤ, ဒီးကဒိးန့ၢ်ဘၣ်ဝဲဒၣ်တၢ်ဖံးစၢၤမၤစၢၤ ဖဲအကြၢးဖဲအဘၣ်, အဝဲန့ၣ်မ့ၢ်စ့ၢ်ကီးယတၢ်ဆၢမုၢ်လၢ်န့ၣ်လီၤ. အဃိသတးဒီးဆှၢဃီၤ တၢ်သူၣ်ဖှီၣ်သးဖှီၣ်, တၢ်သူၣ်ဘၣ်ဒိသးဘၣ်ဒိဆူ စီၤအိၣ်မူအဟံၣ်ဖိဃီဖိစ့ၢ်ကီး, ဒီးလီၤဂာ်ဘၣ်ယၤလၢ ထီၣ်ဘးတလါဘျဲၣ်လံ, တလါဒီးသၢသီလွံၢ်သီညါလံ, လၢအဝဲဒၣ်လဲၤပူၤကွံာ်, အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ပပှၤကလုာ်တဂၤ လၢအတၢ်ဟ့ၣ်လီၤသးလၢပတသးပ့ၤနီၣ်အီၤဘၣ်န့ၣ်လီၤ. တနံၤညါအံၤကကတိၤပာ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.